ဒီပုၢ်ဝဲၢ်မိၢ်ပၢ် သရၣ်သမါခဲလၢာ်သ့ၣ်သုနီၤ, ဂီၤနံၤဟါလၢအဂ့ၤနီၤ, ကိးဆၢကတီၢ်ဒဲးနီၤ, တဘျီလၢ်လၢ်ဖဲလၢ သုနုာ်လီၤကွၢ်ဝဲဒၣ်နီၤ, ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤနီၤ. စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးဒိၣ်အါအါနီၤ, လၢသုကွၢ်နီၤ ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်မ့ၢ်ဂ့ၤ, သု share မ့ၢ်ဂ့ၤ, သု like မ့ၢ်ဂ့ၤနီၤ, ဒီးသု subscribe မ့ၢ်ဂ့ၤနီၤ, ခီဖျိလၢသုဟ့ၣ်ဂံၢ်ဘါအဃိန့ၣ်ဒီး တၢ်ဘျုးဖးဒိၣ်က့နီၤ. ဒီးအဲၣ်ဒိး ဒုးသကိးထီၣ်စ့ၢ်ကီးနီၤ, ဒီပုၢ်ဝဲၢ်လၢတနုာ်လီၤ subscribe သ့ၣ်တဖၣ်နီၤ, သုကနုာ်လီၤ subscribe ဘၣ်ဒီး ဒ်သိးဒီး တၢ်ဂ့ၢ်တၢ်ကျိၤပိာ်ထွဲခံလၢလီၢ်ခံနီၤ, လၢမ့ၢ်တၢ်သူၣ်လီၢ်သူၣ်ကျဲတၢ်ကစီၣ်မ့ၢ်ဂ့ၤနီၤ, ထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤနီၤ, ပအဲၣ်ဒိးဒုးနၢ်ဟူသုနီၤ, ဒ်သိးဒီးတဘျီလၢ်လၢ်ဖဲလၢယပာ်လီၤန့ၣ်နီၤ, တုၤလၢသုအိၣ်န့ၣ်လီၤနီၤ. အဃိန့ၣ် စံးဘျုးဘၣ်က့ၤသု ဒိၣ်ဒိၣ်ဒိၣ်အါအါကိးဒံနီၢ်ဒဲးန့ၣ်လီၤနီၤ. နီၤ တနံၤညါအံၤန့ၣ်နီၤ, အဲၣ်ဒိးတဲပၠးသု အဝဲတၢ်ဂ့ၢ်တခါနီၤ, ဘၣ်ဃးဒီးလၢပှၤထူလံၤဖိနီၤ, အဝဲအံၤ အဖိအလံၤ အဖိဒံဖိသၣ်သ့ၣ်တဖၣ် တၢ်ထံၣ်န့ၢ်က့ၤအဝဲသ့ၣ်အဃံတဖၣ်အါအါဂီၢ်ဂီၢ်နီၤ, တၢ်ထံၣ်န့ၢ်က့ၤအဝဲသ့ၣ် လၢအဝဲသ့ၣ်တဖၣ်လီၤမၢ်ကွံာ်လၢအနံၣ်လၢအပူၤကွံာ် အကယၤသ့ၣ်တဖၣ်န့ၣ်လီၤနီၤ. ဒီးအဝဲန့ၣ် တၢ်ကစီၣ်ခိၣ်တီတဲဝဲဒၣ်နီၤ, လၢတၢ်ကပာ်သ့ဟံးမူဒါလၢ Canada ပဒိၣ်တၢ်အိၣ်တၢ်ဆိး လီၢ်ကၠိတၢ်သွၣ်ခိၣ်နီၤ, ဘၣ်မနုၤလဲၣ် ပှၤထူလံၤဖိ အဝဲသ့ၣ်အဖိဖိသ့ၣ်တဖၣ်န့ၣ်နီၤ, တဘျီခါနီၤ ဘၣ်တၢ်ဂုာ်ဟံးန့ၢ်ဆူအီၤ, ဘၣ်တၢ်ထံၣ်ကွံာ်အဖိလၢ ပှၤဝါဖံးဖိနီၤ, အဝဲသ့ၣ်တဖၣ်န့ၣ်ဒီး အဃိန့ၣ်နီၤ, အဝဲအံၤန့ၣ်ဒီး ဆၢကတီၢ်ခဲအံၤန့ၣ်ဒီး တၢ်လီၢ်တဘျုးတီၤလၢတၢ်ထံၣ်န့ၢ်က့ၤအဝဲသ့ၣ်တဖၣ်အဃံအဃိန့ၣ်နီၤ, ဆၢကတီၢ်ခဲအံၤန့ၣ်ဒီး ပှၤထူလံၤဖိ ဒီး Roman Catholic Church န့ၣ် အဝဲသ့ၣ်တၢ်ဘၣ်ဂံာ်ဂူာ်အိၣ် ဘၣ်မနုၤလဲၣ်နီၤ, Roman Catholic Church န့ၣ်နီၤ, အဝဲအံၤန့ၣ်ဒီး တၢ်ဒွဲၣ်အူ တၢ်ဒွဲၣ်အူကွံာ်အတၢ်တဘျုးဖျၢၣ်လံနီၤ. အဃိန့ၣ်ဒုးဒီးအဝဲ ဆၢကတီၢ်ခဲအံၤန့ၣ်ဒီး တၢ်ဘၣ်ဂံာ်အိၣ်ထီၣ်သးနီၤ, ပကတဲပၠးသုဘၣ်ဃးဒီးတၢ်ဂ့ၢ်ဝဲအံၤနီၤ, ဒ်သိးဒီးပှၤထူလံၤဖိ အဖိသ့ၣ်တဖၣ် ပှၤဟံးန့ၢ်အီၤ ဒီးပှၤပာ်အီၤတၢ်လီၢ်နီၤ, အဝဲသ့ၣ်န့ၣ်ဒီးပှၤထံၣ်န့ၢ်က့ၤ အဃံ အပှၤနီၣ်ဂံၢ်ပှဲၤဂၤပှဲၤဂၤ ဒီးပှၤဟံးအီၤတၢ်ပှဲၤဂၤပှဲၤဂၤန့ၣ်လီၤနီၤ. အဝဲန့ၣ်ဘၣ်ဃးဒီးလၢနီၤ ပှၤကတိၤတၢ်ဖိတဂၤလၢမ့ၢ်ဝဲဒီးပှၤထူလံၤဖိနီၤ, အဝဲတဲဖျါထီၣ်ဝဲနီၤ တၢ်သွၣ်ခိၣ်လၢတၢ်ထံၣ်န့ၢ်အီၤအါအါဂီၢ်ဂီၢ်သ့ၣ်တဖၣ်န့ၣ်နီၤ, လၢပှၤထူလံၤဖိတၢ်သ့ၣ်တဖၣ်န့ၣ်ဒီး ပှၤထူလံၤဖိသ့ၣ်တဖၣ်န့ၣ် အဝဲသ့ၣ်ထံၣ်စိပာ်စၢၤဝဲဖးယံာ်လံနီၤ. ဘၣ်မနုၤလဲၣ်နီၤ, အဝဲသ့ၣ်တဖၣ်န့ၣ်ဒီးအိၣ်စ့ၢ်ကီးဒီးမိၢ်ပၢ်ဖံဖုနီၤ, ဘၣ်တၢ်စံးဃဲၤတဲဃဲၤ ဘၣ်တၢ်တဲပၠးက့ၤအဝဲသ့ၣ်နီၤ. အဃိန့ၣ်နီၤ ဘၣ်ဃးဒီးလၢတၢ်တဲဃဲၤအီၤလၢအဝဲသ့ၣ်အဖိဟါမၢ်နီၤ, အဖိကိးဒံနီၢ်ဒဲးနီၤ, တၢ်ဟံးန့ၢ်ကွံာ်အဝဲသ့ၣ်နီၤ, ဒီးတၢ်သ့ၣ်တဖၣ်န့ၣ်ဒီး လၢအဝဲသ့ၣ်အဂီၢ်န့ၣ်ဒီး တမ့ၢ်တၢ်လၢအလီၤကမၢကမၣ်ဘၣ်နီၤ. ဒီးအဝဲတဲစ့ၢ်ကီး တၢ်လၢအလီၤကမၢကမၣ်န့ၣ် မ့ၢ်ဒၣ်ပှၤ Canada ဖိအဂီၢ်န့ၣ်လီၤနီၤ. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ်ဒီး တနၢ်ဟူထွဲ တၢ်ဂ့ၢ်တၢ်ကျိၤ တနၢ်ဟူထွဲတၢ်စံၣ်စိၤတဲစိၤအဃိန့ၣ်နီၤ, အဝဲသ့ၣ်န့ၣ်ဒီး တနၢ်ဟူဘၣ်နီတဘျီအဃိန့ၣ် ကကဲထီၣ်တၢ်လီၤကမၢကမၣ်နီၤ. မ့မ့ၢ်လၢပှၤထူလံၤဖိသ့ၣ်တဖၣ်န့ၣ်နီၤ, အဝဲသ့ၣ်အိၣ်စ့ၢ်ကီးဒီးတၢ်စံးဃဲၤ တၢ်တဲက့ၤ တၢ်စံၣ်စိၤတဲစိၤ တၢ်ဃဲၤပူသ့ၣ်တဖၣ်အဃိန့ၣ်နီၤ, အဝဲသ့ၣ်န့ၣ်ဒီး တကဲထီၣ်တၢ်လီၤကမၢကမၣ် တကဲထီၣ်တၢ်လီၤကမၢကမၣ်လၢအဝဲသ့ၣ်အဂီၢ်ဘၣ်န့ၣ်လီၤနီၤ. ဒီးတကတီၢ်ညါအံၤန့ၣ်နီၤ, အကဲဒၣ်ပှၤထူလံၤဖိသၢဂၤနီၤ, အဝဲထံၣ်န့ၢ်ကွံာ်ဝဲဒၣ်နီၤ, ဖိသၣ် တၢ်သွၣ်ခိၣ် လၢအမံၤတအိၣ် အိၣ်ဝဲဒၣ်လၢအကယၤဃၣ်ဃၣ်နီၤ, ဒီးဖဲတၢ်အိၣ်တၢ်ဆိးအလီၢ်ကၠိလီၢ်လံၤနီၤ, အဝဲဘၣ်တၢ်ဆီၣ်ထွဲလၢပဒိၣ်နီၤ, ဒီးဘၣ်တၢ်ဟူးဂဲၤအီၤလၢနီၤ, ဘၣ်တၢ်ဟူးဂဲၤအီၤလၢ တၢ်ဟီၣ်ခိၣ်ဒီးသရိာ်နီၤ, လၢအါန့ၢ်ဒံးအနံၣ်လၢကယၤနီၤ. ဘၣ်မနုၤလဲၣ် ပှၤထူလံၤဖိသ့ၣ်တဖၣ်န့ၣ်နီၤ, အဝဲသ့ၣ်အဒံၣ်အဖိန့ၣ်ဒီး ဘၣ်တၢ်ဟံးန့ၢ်ကွံာ်အီၤ ဘျီန့ၣ်ဒီး Roman Catholic အဝဲသ့ၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် တီခိၣ်ရိၣ်မဲ ဒီး အဝဲသ့ၣ်ပာ်ဖှိၣ်ဃာ် ဂာ်ဖှိၣ်ဃာ် ပာ်ဃာ်ဖှိၣ်က့ၤပှၤထူလံၤဖိသ့ၣ်တဖၣ်အဒံၣ်အဖိတပူၤဃီနီၤ. ဒီးလၢဖဲ 1800 နီၤ, ကတၢၢ်တုၤလၢ 1996 ခဲနၤဟံးန့ၢ်ဆူၣ်နီၤ, အဝဲပှၤထူလံၤဖိသ့ၣ်တဖၣ်န့ၣ် အါန့ၢ်ဒံး တကလီၢ်ဒီးယဲၢ်ကလးနီၤ. အဝဲန့ၣ်ဒီး Canada နီၤ, အကဲပှၤဝါဖံးဖိနီၤ, အဝဲအဟံးန့ၢ်ဝဲဒၣ် ပှၤထူလံၤဖိအဖိအဖိသ့ၣ်တဖၣ်န့ၣ်ဒီး တကလီၢ်ဒီးယဲၢ်ကလးနီၤ. ဒီးအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်မၢန့ၢ်ဆူၣ်အဝဲသ့ၣ်လၢ အဝဲသ့ၣ်တဖၣ်န့ၣ် ကဘၣ်လဲၤထီၣ်ဒီးကဘၣ်လဲၤအိၣ်ဝဲဒၣ်လၢတၢ်အိၣ်တၢ်ဆိးအလီၢ်နီၤ. အဝဲသ့ၣ်န့ၣ်ဒီးတ့န့ၢ်ဝဲဒၣ်တၢ်အိၣ်တၢ်ဆိးအလီၢ်နီၤ, ပာ်ဖှိၣ်ဝဲလၢတၢ်လီၢ်တပူၤဃီနီၤ. ဒီးတၢ်ကရၢကရိဝဲန့ၣ်နီၤ ဘၣ်တၢ်တီခိၣ်ရိၣ်မဲလၢ Roman Catholic Church, Roman Catholic တၢ်ကရၢကရိန့ၣ်လီၤနီၤ. ဒီးပှၤတၢ်ကရၢကရိဝဲန့ၣ်နီၤ ဖိသၣ်သ့ၣ်တဖၣ်န့ၣ်နီၤ ပှၤထူလံၤဖိန့ၣ် ဒ်နသ့ၣ်ညါတ့ၢ်သိးလီၤနီၤ အဝဲသ့ၣ်န့ၣ် အခိၣ်သၣ်ဂံၢ်ဆူၣ်ထီနီၤ. အဃိန့ၣ် အဝဲသ့ၣ်န့ၣ်ဒီးပှၤဝါဖံးဖိတအဲၣ်လၢအဝဲသ့ၣ်ကပာ်ထီၣ်ခိၣ်ဆူၣ်ဘၣ်နီၤ. ခိၣ်ဆူၣ်မ့ၢ်အိၣ်န့ၣ်ဒီး အဝဲသ့ၣ်န့ၣ် ကဘၣ်လူၤကွံာ်ခိၣ်ဆူၣ်နီၤ. ဒီးအဝဲသ့ၣ်တဖၣ်န့ၣ်ဒီး တၢ်တဟ့ၣ်စ့ၢ်ကီးအခွဲးလၢအကဘၣ်ကတိၤဝဲဒၣ်အဝဲသ့ၣ်ကစၢ်ကျိာ်ဘၣ်နီၤ. အဝဲသ့ၣ်န့ၣ် ကဘၣ်တဲထီၣ်ထဲလၢကီၤလၤဝါကျိာ်လီၤနီၤ. ဒီးအဝဲသ့ၣ်စ့ၢ်ကီးနီၤ အမ့ၢ်ဘၣ်တၢ်မၤဒၢၣ် မၤတရီတပါအဝဲသ့ၣ်စ့ၢ်ကီးန့ၣ်လီၤ. အဝဲအံၤဘၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤထူလံၤဖိအဖိလၢတၢ်ဟံးတ့ၢ်အီၤသ့ၣ်တဖၣ် တၢ်မၤဒၢၣ်မၤဃါအီၤ တၢ်မၤတရီတပါအီၤ တၢ်မၤဝဲသ့ၣ်ဃံးဃီဒီးနီၤ. အဃိန့ၣ်ဒုဒီး အဝဲအံၤနီၤ တကတီၢ်အံၤန့ၣ်ဒီး တၢ်ဂ့ၢ်တၢ်ကျိၤဖျါထီၣ်ဝဲဒၣ်န့ၣ်လီၤ. လၢနံၣ် 100 ဃၣ်ဃၣ်န့ၣ်နီၤ ပှၤလၢမူလီၤတဲာ်သ့ၣ်တဖၣ်နီၤ အဝဲအံၤဒီး လၢနံၣ်လၢ 100 ဃၣ်ဃၣ်သ့ၣ်တဖၣ်နီၤ ပှၤလၢအမူလီၤတဲာ်နီၤ ဘၣ်မနုၤလဲၣ် ဖဲပှၤဖိသၣ်လၢ ပှၤလၢဟံးန့ၢ်အဆၢကတီၢ်နီၤ ပှၤဖိသၣ်ဒီဒူၣ်ဒီထၢဒီးတနီၤကျါန့ၣ် ခီဖျိလၢဃ့ပူၤဖျဲးနီၤ အဝဲသ့ၣ်အိၣ်မူလီၤတဲာ်နီၤ အဝဲသ့ၣ်န့ၣ်ဒီး သ့ၣ်ညါထွဲက့ၤတၢ်အိၣ်သးတၢ်ဂ့ၢ်သ့ၣ်တဖၣ်နီၤ တၢ်လၢအထံၣ်ဝဲ တၢ်လၢအလဲၤခီဖျိဝဲ တၢ်လၢအဘၣ်သဂၢၢ်ဝဲန့ၣ်နီၤ အဝဲသ့ၣ်တဖၣ်န့ၣ် တဲပၠးလီၤက့ၤလၢအဖိ အဖိလီၤအဖိတဲပၠးက့ၤလီၤလၢအဖိနီၤ အဝဲသ့ၣ်န့ၣ် တဲပၠးက့ၤတၢ်စံၣ်စိၤတဲစိၤ ဘၣ်ဃးဒီးလၢအဝဲသ့ၣ်ဖဲပှၤဟံးအဆၢကတီၢ်န့ၣ်နီၤ တၢ်မၤအသးဒီးအဝဲသ့ၣ် တဆီဘၣ်တဆီ တၢ်မၤအသးဒီးအဝဲသ့ၣ်တမံၤဘၣ်တမံၤန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲနီၤ ဒီးဆၢကတီၢ်ခဲအံၤန့ၣ်နီၤ ခီဖျိလၢတၢ်လဲၤထီၣ်လဲၤထီနီၤ ခီဖျိလၢစဲးဖီကဟၣ်နီၤ အဃိန့ၣ်နီၤ အဝဲအံၤ စဲးဖီကဟၣ်အဃိန့ၣ်နီၤ အဝဲတၢ်ထံၣ်န့ၢ်က့ၤဝဲဒၣ်ပှၤဖိသၣ်အစိၣ်နီၤ ဒီးကဲထီၣ်က့ၤဝဲစ့ၢ်ကီးလၢတၢ်သူၣ်အုးသးအုးနီၤ တၢ်တမုာ်သူၣ်မုာ်သး တၢ်သူၣ်ဘၣ်ဒိသးဘၣ်ဒိလၢပှၤထူလံၤဖိသ့ၣ်တဖၣ်အဂီၢ်န့ၣ်လီၤ. လၢတၢ်ထံၣ်န့ၢ်က့ၤ လၢတၢ်ထံၣ်န့ၢ်က့ၤတၢ်သ့ၣ်တဖၣ်အံၤအဃိနီၤ သရိာ်လၢအဘၣ်မူဘၣ်ဒါဒီးတၢ်အိၣ်တၢ်ဆိးနီၤ အဝဲတၢ်ကရၢကရိသ့ၣ်တဖၣ်နီၤ အဝဲသ့ၣ်တဖၣ်ကဘၣ်ဟံးထီၣ်က့ၤမူဒါ အါတက့ၢ်န့ၣ်ဒီး မ့ၢ်ဒၣ် Roman Catholic န့ၣ်လီၤ. ဒ်ပတဲတ့ၢ်သုအသိးနီၤ ဘၣ်မနုၤလၢပှၤဟံးဆူၣ်ဟံးဆူၣ်န့ၢ်က့ၤအဖိသၣ်နီၤ အဝဲတၢ် Roman Catholic တၢ်ကရၢကရိသ့ၣ်တဖၣ်န့ၣ် ပၢၤဃာ် အဝဲဒၣ်ပှၤဖိသၣ်နီၤ အဃိန့ၣ်ဒီး တကတီၢ်ခဲအံၤန့ၣ်ဒီး အဝဲပှၤသ့ၣ်တဖၣ်န့ၣ်ဒီး ကဘၣ်ဟံးထီၣ်ဖီၣ်ထီၣ်က့ၤစ့ၢ်ကီးမူဒါနီၤ ဒီးခီဖျိအဝဲသ့ၣ်ဒုးအိၣ်ထီၣ်တၢ်ကရၢကရိတခါန့ၣ်လီၤ. ဒီး ပှၤထူလံၤဖိ ပှၤထူလံၤဖိအခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါစ့ၢ်ကီးလၢခဲနၢ်ပဒိၣ်ဒီးသရိာ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဟံးထီၣ်မူဒါလၢကဃုထံၣ်ဒီး ဘှီဘၣ်က့ၤနီၤ တၢ်သ့ၣ်တဖၣ်အံၤ ဘၣ်ဆၣ်ဒီးခဲနၢ်ပဒိၣ်ဒီးအဝဲသ့ၣ်တဖၣ်န့ၣ်နီၤ အတၢ်ရဲၣ်တၢ်ကျဲၤတအိၣ်ဘၣ်နီၤ တၢ်လၢအဝဲသ့ၣ်တဲဝဲနာ်က့န့ၣ်နီၤ အဝဲသ့ၣ်တၢ်ဟူးတၢ်ဂဲၤဒီးတၢ်စံးတၢ်ကတိၤန့ၣ်နီၤ အဝဲသ့ၣ်တဘၣ်လီၤဘၣ်စးဘၣ်နီၤ အဝဲသ့ၣ်န့ၣ်ဒီး အဃိန့ၣ်နီၤ အဝဲမ့ၢ်ဒၣ် ပှၤထူလံၤဖိတဂၤနီၤ အဝဲပာ်ဖျါထီၣ်ဝဲ ဘၣ်ဃးဒီးလၢတၢ်အိၣ်သးဒီးတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ဒီးကတီၢ်န့ၣ်နီၤ အဝဲလၢမ့ၢ်တၢ်ကရၢကရိတခါနီၤ ဘၣ်ဃးဒီးလၢ ပှၤထူလံၤဖိနီၤ အဝဲတၢ်ကရၢကရိကိးလၢ TRC နီၤ အဝဲအံၤ အဝဲအိၣ်ဒီးတၢ်စိတၢ်ကမီၤနီၤ အဝဲအိၣ်ထီၣ်ဒီး အိၣ်ဒီးတၢ်မၤနီၣ်မၤဃါဒီးတၢ်တဲဖျါထီၣ်က့ၤနီၤ ပှၤလၢအမူလီၤတဲာ်သ့ၣ်တဖၣ်ကတဲဖျါထီၣ်က့ၤတၢ်မ့ၢ်တၢ်တီနီၤ အဝဲအံၤဘၣ်မနုၤလဲၣ် အဝဲသ့ၣ်န့ၣ်ဒီးဒုးအိၣ်ထီၣ်က့ၤတၢ်ကရၢကရိ ဖဲ ဒ်သိးဒီးအဝဲသ့ၣ်တဖၣ်န့ၣ်ဒီး ကသ့ၣ်ညါထွဲက့ၤတၢ်ဂ့ၢ်တၢ်ကျိၤနီၤ ပှၤလၢအိၣ်မူလီၤတဲာ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီးကပာ်ဖျါထီၣ်က့ၤနီၤ အဝဲသ့ၣ်ကတဲနၢ်ပၢၢ်က့ၤနီၤ ဘၣ်ဆၣ်သနာ်က့နီၤ နံၣ်တဖၣ်ပူၤကွံာ် ဖဲ TRC အိၣ်ထီၣ်ကွံာ်အလီၢ်ခံနီၤ TRC တဖၣ်န့ၣ် အိၣ်ထီၣ်က့ၤတယံာ်ဘၣ်နီၤ အဃိန့ၣ်ဒီးအဝဲအံၤနီၤ Canada ဒီး Roman Catholic Church အဝဲသ့ၣ်ပာ်ဖျါထီၣ်န့ၢ်အဝဲသ့ၣ်တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤလဲၣ် TRC န့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢ Canada ပဒိၣ်သ့ၣ်တဖၣ်န့ၣ်နီၤ ကပာ်ဖျါန့ၢ်က့ၤ Canada ပဒိၣ်ဒီး Roman Catholic သ့ၣ်တဖၣ်န့ၣ် ကပာ်ဖျါန့ၢ်က့ၤ အဝဲသ့ၣ်တၢ်ဂ့ၢ်တၢ်ကျိၤ ဘၣ်ဃးဒီးလၢ အဟံးပှၤဖိ ပှဲၤဂၤ ပှၤနီၣ်ဂံၢ်စရီမၤဝဲဒ်လဲၣ်ဒ်လဲၣ်နီၤ အဲၣ်ဒိး တၢ်ဂ့ၢ်တၢ်ကျိၤန့ၣ်အိၣ်ဒၣ် 94 နီၤ ဘၣ်ဆၣ်ဒီးနီၤ Canada ပဒိၣ်ဒီး Roman Catholic သ့ၣ်တဖၣ်န့ၣ် ပာ်ဖျါန့ၢ်အဝဲသ့ၣ်ထဲဃိးခါနီၤ အဃိန့ၣ်နီၤ အဝဲသ့ၣ်န့ၣ် ဖဲအထံၣ်လိာ်သးလီၤ ဖဲ 2022 နီၤ လါ December နီၤ အဝဲပှၤထူလံၤဖိခိၣ်နၢ်အဂၤတဲဖျါထီၣ်ဝဲဒၣ်န့ၣ်လီၤ. အဝဲနီၤ ဖဲစးထီၣ်လၢနီၤ တၢ်ထံၣ်န့ၢ်က့ၤတၢ်မ့ၢ်တၢ်တီ Canada ပှၤဘၣ်မူဘၣ်ဒါနီၤ ထံကီၢ်ပဒိၣ်ပှၤသ့ၣ်တဖၣ်ကျဲးစၢး မၤစၢၤဒီး Justin Trudeau ပာ်ဖျါစ့ၢ်ကီးလၢကမၤစၢၤဝဲနီၤ ဘၣ်မနုၤလဲၣ်တကတီၢ်အံၤန့ၣ်နီၤ အဝဲပှၤထံၣ်န့ၢ်က့ၤ ပှၤဖိသၣ်အဃံသ့ၣ်တဖၣ်အါအါဂီၢ်ဂီၢ်အဃိန့ၣ်နီၤ Canada နီၤ ပှၤဘၣ်မူဘၣ်ဒါနီၤ သ့ၣ်တဖၣ်အဝဲသ့ၣ် ပဒိၣ်သ့ၣ်တဖၣ်န့ၣ်ဒီး ဂုာ်ကျဲးစၢးကမၤစၢၤ ဒီး Canada ကီၢ်ခိၣ်စ့ၢ်ကီးန့ၣ် အဝဲအၢၣ်လီၤဝဲဒၣ်လၢကမၤစၢၤက့ၤဝဲဒၣ် ပှၤထူလံၤဖိသ့ၣ်တဖၣ်န့ၣ်လီၤ. နီၤ ဒီးအဝဲအံၤနီၤ တၢ်ကရၢကရိတခါနီၤ ပှၤထူလံၤဖိအတၢ်ကရၢကရိလၢမ့ၢ်ဝဲ TRC နီၤ အဝဲကိးဝဲဒၣ်လၢ Pope Francis နီၤ အဝဲဘၣ်လၢအမ့ၢ်ဝဲဒၣ်နီၤ တကတီၢ်ခဲအံၤ Roman Catholic နီၤ အဝဲအပၢ်ပၢ်အဒိၣ်လၢကတၢၢ်နီၤ သုမ့ၢ်ထံၣ် သုကထံၣ်လီၤနီၤ အဝဲအဟးဂီၤလၢတၢ်လီၢ်ကိးပူၤဒဲးနီၤ အဝဲန့ၣ်ဒီး လၢကအိၣ်ဒီးအဝဲဘၣ်မနုၤလဲၣ်နီၤ ပှၤထူလံၤဖိတၢ်ကရၢကရိသ့ၣ်တဖၣ်န့ၣ်ဒီးအဝဲ ကိးထီၣ်လၢနီၤ Roman Catholic အပၢ်ဖးဒိၣ်ခဲတဂၤန့ၣ်နီၤ ကဃ့ကညးက့ၤပှၤထူလံၤဖိနီၤ ခီဖျိလၢအဝဲမူဒါဖးဒိၣ်လၢ Roman Catholic နီၤ အဝဲဒ်အမ့ၢ်ဝဲဒၣ်ပၢ်ဖးဒိၣ်လၢကတၢၢ်လၢဟီၣ်ခိၣ်ဒီဖျၢၣ် ဘၣ်ဃးဒီးလၢ Roman Catholic နီၤ ဒီးအဝဲအံၤ ဒီး တၢ်ဂ့ၢ်တၢ်ကျိၤနီၤ ဘၣ်ဃးဒီးလၢ Roman Catholic နီၤ တၢ်ဂ့ၢ်တၢ်ကျိၤလၢ အဝဲပှၤဟးဟံးန့ၢ်ပှၤဖိသၣ်နီၤ တၢ်ကရၢကရိစ့ၢ်ကီးနီၤ ခဲအံၤန့ၣ် အဝဲ ဒီးမ့ၢ်စ့ၢ်ကီးအဝဲဒုးအိၣ်ထီၣ်ဝဲနီၤ အဃိန့ၣ် ဘၣ်ဆၣ်ခဲအံၤန့ၣ်ဒီး အဝဲသ့ၣ်နီၤ တထံၣ်ဝဲဒၣ်လၢ Pope Francis န့ၣ် တဃ့ကညးတၢ်ဒံးဘၣ်နီၤ ဒီးပူၤကွံာ်နီၤ တယံာ်ဘၣ် မဟါဂီၤနီၤ အဝဲ Justin Trudeau နီၤ အဝဲလဲၤထံၣ်လိာ်သးဒီး Pope Francis ဒ်သိးဒီး အဝဲကမၢဝဲဒၣ်နီၤ Roman Catholic အပၢ်ပၢ်တဂၤန့ၣ်နီၤ ကဟဲလၢ Canada ပူၤ ဒီးကဟဲက့ၤအိၣ်က့ၤဒီးတၢ်ဃ့ကညးလီၤက့ၤ ပှၤထူလံၤဖိနီၤ ဒ်သိးဒီးပှၤထူလံၤဖိသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်နီၤ အဝဲအံၤနီၤ မ့ၢ်ဒၣ်တခါလၢအဝဲအံၤ ပှၤထူလံၤဖိနီၤ အဝဲ TRC အပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤန့ၣ်နီၤ အဝဲအံၤနီၤ ပှၤဖိသၣ်နီၤ ပှၤထူလံၤဖိ အဖိသၣ်ဖိအဃံန့ၣ်နီၤ တၢ်ထံၣ်န့ၢ်အီၤ တၢတခါန့ၣ်နီၤ ဖဲလၢ BC နီၤ BC College နီၤ လၢမ့ၢ် Kamloops နီၤ Residential School လၢ BC နီၤ အဝဲဒၣ်အိၣ်လၢလီၢ်ကဝီၤတၢ်ကၠိအလီၢ်န့ၣ်နီၤ တၢ်ထံၣ်န့ၢ်ဝဲဒၣ်ပှၤဖိသၣ်အဃံန့ၣ်နီၤ ပှၤနီၣ်ဂံၢ်န့ၣ် 215 ဂၤနီၤ အဝဲ 215 ဂၤ တမ့ၢ်တၢ်စှၤဘၣ်နီၤ ဖိသၣ်ဃံနီၤ ဒီးဝံၤအလီၢ်ခံနီၤ ဝံၤအလီၢ်ခံတနွံနီၤ ဖဲပူၤကွံာ် စးသီနီၤ အဝဲတၢ်ထံၣ်န့ၢ်ကဒီးဝဲဒၣ် ပှၤထူလံၤဖိ အဖိသၣ်ဖိအဃံ အါထီၣ်ကဒီးနီၤ တၢ်ထံၣ်န့ၢ်ကဒီးဝဲဒၣ် 715 ဂၤလၢ Saskatchewan န့ၣ်လီၤ. အဝဲဘၣ်မနုၤလဲၣ်နီၤ တၢ်လီၢ်လၢပှၤထံၣ်န့ၢ်ဝဲဒၣ်ပှၤဖိသၣ်ဃံအလီၢ်န့ၣ်နီၤ တၢ်လီၢ်ခံတီၤန့ၣ်နီၤ အဝဲန့ၣ်ဒီး မ့ၢ်ဝဲဒၣ်တၢ်ကရၢကရိလၢဘၣ်တၢ်တီခိၣ်ရိၣ်မဲလၢ Roman Catholic န့ၣ်လီၤ. ဒီးဆၢကတီၢ်ခဲအံၤန့ၣ်နီၤ အဝဲသ့ၣ်တဖၣ်ကိးထီၣ်လၢ Roman Catholic သ့ၣ်တဖၣ် အဝဲသ့ၣ်နီၤ ကဟ့ၣ်လီၤက့ၤဝဲဒၣ် ပှၤကၠိဖိ ပှၤဖိသၣ် ပှၤထူလံၤဖိဖိသၣ်ဖိသ့ၣ်တဖၣ် နီၣ်ဂံၢ်အမံၤအသၣ်တၢ်မၤနီၣ်မၤဃါသ့ၣ်တဖၣ်နီၤ အဝဲပှၤထူလံၤဖိဃ့ထီၣ်ဝဲဒၣ်ဝဲ အမံၤသၣ်နီၤ နီၣ်ဂံၢ်နီၣ်ဒွးသ့ၣ်တဖၣ်ခဲလၢာ်န့ၣ်လီၤ. ဒီးအဝဲအံၤနီၤ Ronald လၢ Regina Saskatchewan တဂၤနီၤ အဝဲပာ်ဖျါထီၣ်ဝဲဒၣ်နီၤ တၢ်မၤနီၣ်မၤဃါသ့ၣ်တဖၣ်ဒုးတအိၣ်ဝဲဒၣ်ခဲလၢာ်ဘၣ်နီၤ ဘၣ်မနုၤလဲၣ် တအိၣ်ဘၣ်သ့ၣ်သ့ၣ်နီၤ တၢ်သ့ၣ်တဖၣ်ပူၤကွံာ် ကဲထီၣ်သးသ့လၢအနံၣ် 100 ဘျဲၣ်ဃၣ်ဃၣ်နီၤ လၢန့ၣ်နီၤ ဒီးဘၣ်ဆၣ်ဒီးနီၤ ပှၤသံဖဲလၢ အဝဲသ့ၣ်ပာ်ဖျါထီၣ်ဖဲလၢ 1885 တုၤလၢ 1952 နံၣ်န့ၣ်နီၤ တၢ်မၤနီၣ်သ့ၣ်တဖၣ်န့ၣ်ဒီး အဝဲကဘၣ်တၢ်ဟ့ၣ်က့ၤအဝဲသ့ၣ်ခဲလၢာ်န့ၣ်လီၤ. ဒီးပှၤထူလံၤဖိသ့ၣ်တဖၣ်နီၤ အဝဲဃ့ထီၣ်စ့ၢ်ကီးဝဲဒၣ်တၢ်လၢာ်ဘူၣ်လၢာ်စ့ၤနီၤ ဘၣ်ဃးဒီးလၢ တၢ်ဃုကွၢ်က့ၤနီၤ တကတီၢ်အံၤန့ၣ်ဒီး ပှၤထူလံၤဖိသ့ၣ်တဖၣ်န့ၣ် အဝဲသ့ၣ်ဟူးဂဲၤဝဲဒၣ်လံနီၤ အဟူးဂဲၤဝဲဒၣ်လၢကဃုက့ၤဝဲဒၣ် ပှၤဖိသၣ်ဖိသ့ၣ်တဖၣ်အဃံနီၤ ကဃုကွၢ်က့ၤ ပှၤဖိသၣ်ဖိမ့ၢ်ဂ့ၤ ပှၤဘၣ်ဃးဒီးကဃုက့ၤပှၤမံၤပှၤသၣ်မ့ၢ်ဂ့ၤနီၤ ကခူၣ်လီၤဘါဘၢဂ့ၤ တၢ်ဃံတၢ်ကွဲသ့ၣ်တဖၣ်န့ၣ်နီၤ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ်နီၤ ပှၤထူလံၤဖိဃ့ထီၣ်ဝဲဒၣ်လၢ Canada ပဒိၣ်သ့ၣ်တဖၣ်ကဘၣ်တူၢ်လိာ်ဝဲဒၣ်န့ၣ်လီၤ. ဒ်သိးနဃုဝဲဒၣ်ပှၤကညီ နကဘၣ်သူဝဲဒၣ်စဲးဖီကၢ်နီၤ နဃ့ဝဲတၢ်မံၤတၢ်သၣ်သ့ၣ်တဖၣ်နီၤ ကလၢာ် တၢ်လၢာ်ဘူၣ်လၢာ်စ့ၤကလၢာ်နီၤ ဒီးတၢ်ခူၣ်လီၤဘါဘၢဂ့ၤ တၢ်ဃံတၢ်ကွဲသ့ၣ်တဖၣ်နီၤ အဝဲန့ၣ်ဒီး ပှၤထူလံၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဃ့ထီၣ်ဝဲဒၣ်နီၤ လၢ Canada ပဒိၣ်သ့ၣ်တဖၣ်န့ၣ်ဒီး ကထုးထီၣ်ဝဲဒၣ်တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပမ့ၢ်ကွၢ်နီၤ တၢ်လၢပှၤထူလံၤဖိတကလုာ်န့ၣ်နီၤ အဝဲသ့ၣ်န့ၣ်ဒီး အိၣ်လၢ Canada ပူၤန့ၣ်ဒီး အနံၣ်န့ၣ်ဒီးဖးအါဖိလံ ဘၣ်ဆၣ်ဒီးနီၤ အဝဲသ့ၣ်အပှၤကူၣ်ဘၣ်ကူၣ်သ့န့ၣ်ဒီး မ့ၢ်ဒၣ်ဖးစှၤဖိညါနီၤ အကူၣ်ဘၣ်ကူၣ်သ့လၢကဖျိကၠိဖျိကီၢ်နီၤ အဝဲသ့ၣ်ကကဲခိၣ်ကဲနၢ်ဖးဒိၣ်ဖးထီလၢ Canada ပူၤထံလီၢ်ကီၢ်ပူၤန့ၣ်ဒီး အဝဲသ့ၣ်တအိၣ်အါဘၣ်နီၤ ပှၤထူလံၤဖိသ့ၣ်တဖၣ်န့ၣ်ဒီး အိၣ်ဒၣ်စှၤဂၤလီၤနီၤ အိၣ်ဒၣ်ပှၤကညီလၢအဝဲသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်ဟံးန့ၢ်တၢ်ခွဲးတၢ်ယာ်ဒီး ကျဲးစၢးမၤလိတၢ်သ့ၣ်တဖၣ်လီၤ. နာ်က့ဒီး အါတက့ၢ်လၢတမ့ၢ်ပှၤကူၣ်ဘၣ်ကူၣ်သ့ဘၣ်နီၤ ဘၣ်ဃးဒီးပှၤထူလံၤဖိသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် ခီဖျိလၢန့ၢ်ဘၣ်ကျိၣ်စ့လၢပဒိၣ်နီၤ အဝဲသ့ၣ်တဖၣ်န့ၣ် အါတက့ၢ်န့ၣ်မ့ၢ်ပှၤသ့ၣ်တဖၣ်လၢအိၣ်လံဃီနီၤ အီၣ်အီမုာ် အီၣ်အီသံး မၤမုာ်မၤခုၣ်အသးလၢတၢ်သ့ၣ်တဖၣ်န့ၣ်လီၤ. ဒီးအဝဲတဲထွဲစ့ၢ်ကီးဝဲဒၣ်နီၤ Justin Trudeau နီၤ အဝဲအံၤ ဒ်အဝဲသ့ၣ်ပှၤထူလံၤဖိသ့ၣ်တဖၣ်ဃ့ထီၣ်ဝဲမုၢ်ကသိးန့ၣ်နီၤ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ်ဒီး Canada ပဒိၣ်ကဘၣ်တူၢ်လိာ်ဝဲနီၤ ဒီး Canada ကီၢ်ခိၣ် Justin Trudeau နီၤ အဝဲအၢၣ်လီၤဝဲဒၣ်လၢနီၤ ကလူၤပိာ်ထွဲက့ၤဒၣ်ပှၤထူလံၤဖိသ့ၣ်တဖၣ်နီၤ အဝဲသ့ၣ်အတၢ်ဘၣ်သးဒီးကမၤဘၣ်လိာ်ဖိးဒ့က့ၤနီၤ တၢ်သ့ၣ်တဖၣ်အံၤနီၤ ဝံၤအီၤန့ၣ်နီၤ အဝဲကသူၣ်ထီၣ်က့ၤဝဲဒၣ် Canada လၢအအိၣ်ဒီးအသုးသ့ၣ်အလၤကပီၤန့ၣ်လီၤ. တကတီၢ်အံၤန့ၣ် Canada ပူၤ ပှၤထူလံၤဖိသ့ၣ်တဖၣ်န့ၣ် တဘျီညါအံၤန့ၣ်ဒီး ဟူးဂဲၤအါထီၣ်လံ. ဘၣ်မနုၤလဲၣ် ပှၤထူလံၤဖိအဖိသ့ၣ်တဖၣ်န့ၣ်ဒီး တၢ်ပာ်ဖျါထီၣ်န့ၣ် အဝဲသ့ၣ်အနီၣ်ဂံၢ်လၢတၢ်ဟံးန့ၢ်က့ၤအဝဲသ့ၣ်န့ၣ် အဖိဖိန့ၣ်ဒီး အိၣ်ဒၣ်တကလီၢ်ဒီး 5 ကလးနီၤ. ဘၣ်ဆၣ်ဒီးခဲအံၤန့ၣ်ဒီး ထံၣ်န့ၢ်ဝဲဒၣ်ထဲလီၤ 930 ဒံးလီၤ. အဃိန့ၣ် ခါဆူညါန့ၣ် အဝဲသ့ၣ်န့ၣ်ဒီး ကကျဲးစၢးဃုဝဲ ကဃုသ့ၣ်ညါအါထီၣ်ဝဲ အဝဲအဃိန့ၣ်ဒီး ခါဆူညါဘၣ်သ့ၣ်န့ၣ် ကထံၣ်အါထီၣ်ဝဲဒၣ်တၢ်ဒီဒူၣ်ဒံးနီၤ. ပမ့ၢ်ကွၢ်လၢ BC နီၤ တၢ်လီၢ်တကဝီၤန့ၣ်နီၤ အဝဲသ့ၣ်ထံၣ်န့ၢ်ဝဲဒၣ်ပှၤဃံပှၤပှဲၤဒီဒူၣ်ဒီထၢနီၤ လၢ Saskatchewan နီၤ တၢ်လီၢ်တတီၤ ထံၣ်န့ၢ်ဝဲဒၣ် 700 ပှၤဖိသၣ်နီၣ်ဂံၢ်န့ၣ် 715 ဂၤနီၤ. ဘၣ်သ့ၣ်န့ၣ် အဝဲသ့ၣ်န့ၣ်ဒီး ကခူၣ်လီၤဘၣ်ဘၢဝဲဒီဒူၣ်ဒီဂီၢ် ကပာ်လီၤဝဲကဲကဲန့ၣ်နီၤ ထံၣ်န့ၢ်ဝဲတၢ်ဃံတၢ်ပှဲၤဒီဒူၣ်ဒီထၢနီၤ. အဃိန့ၣ်အဒုနီၤ ပှၤထူလံၤဖိသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်အံၤတဘျီညါအံၤဆၢကတီၢ်ခဲအံၤနီၤ အဝဲသ့ၣ်ဟံးန့ၢ်က့ၤတၢ်ခွဲးတၢ်ယာ်နီၤ ဒီးအဝဲသ့ၣ်န့ၣ်ဒီး ဂုာ်ကျဲးစၢးဒ်သိးဒီးကဃုထံၣ် ကပာ်ဖျါထီၣ်က့ၤနီၤ ပှၤဖိသၣ်လၢအပူၤကွံာ်လၢအလီၤမၢ်သ့ၣ်တဖၣ်နီၤ အဝဲသ့ၣ်ဒီးကဃုထံၣ်ကပာ်ဖျါက့ၤဝဲနီၣ်ဂံၢ်နီၣ်ဒွးနီၤ. အဃိန့ၣ်ဒုဒီး ခါဆူညါမ့ၢ်ဃုန့ၣ် ကထံၣ်အါထီၣ်ဒံးနီၤ ဘၣ်မနုၤတကလီၢ်ဒီး 5 ကလးညါတမ့ၢ်တၢ်စှၤဘၣ်နီၤ. အဃိန့ၣ်ထံၣ်ဝဲထဲလီၤ 930 ဒံးလီၤ. အဃိန့ၣ်ဒုဒီး Canada ပဒိၣ်သ့ၣ်တဖၣ်န့ၣ်ဒီး Canada ပဒိၣ်ပပှၢ်မ့ၢ်ဂ့ၤ ဒီး Justin Trudeau မ့ၢ်ဂ့ၤနီၤ အဝဲအၢၣ်လီၤပိာ်ထွဲဒၣ်ပှၤထူလံၤဖိလၢ အကဃုနီၤ အဝဲသ့ၣ်ကသူစဲးဖီကဟၣ်လၢကဃုမ့ၢ်ဂ့ၤနီၤ ဒီးတၢ်ဃံလၢအဝဲသ့ၣ်ထံၣ်ဝဲသ့ၣ်တဖၣ်ကခူၣ်လီၤဘၣ်ဘၢမ့ၢ်ဂ့ၤနီၤ တၢ်လၢာ်ဘူၣ်လၢာ်စ့သ့ၣ်တဖၣ်ခဲလၢာ်နီၤ Canada ပဒိၣ်ဒီး Justin Trudeau ဝဲအၢၣ်လီၤလၢကတူၢ်လိာ်ဝဲဒၣ်တၢ်လၢာ်ဘူၣ်လၢာ်စ့န့ၣ်လီၤ. ဒီးတကတီၢ်အံၤစ့ၢ်ကီးဘၣ်သ့ၣ် Justin Trudeau နီၤ တကတီၢ်အံၤစ့ၢ်ကီးတၢ်ဆၢကတီၢ်န့ၣ်ဒီးဘူးထီၣ်လၢ အဝဲကဘၣ်လၢတၢ်ဃုထၢနီၤ အိၣ်ဒံးတအါလၢၤဘၣ်နီၤ. အဃိန့ၣ်ဒုဒီး အဝဲစ့ၢ်ကီးဒ်သိးကန့ၢ်ဘၣ်မဲ လၢပှၤထူလံၤဖိအဂီၢ်စ့ၢ်ကီး ဘၣ်သ့ၣ်န့ၣ် အဝဲ မ့ၢ်စ့ၢ်ကီးတၢ်တခါလၢအမၤအိၣ်မဲာ်ဘၣ်သ့ၣ်သ့ၣ်နီၤ အဝဲန့ၣ် မ့ၢ်စ့ၢ်ကီးတၢ်တခါလၢပာ်ထွဲပာ်ဃုာ်ပာ်ဂီၢ်န့ၣ်လီၤ. အဃိန့ၣ်ဒီး ပကတဲဘၣ်သုဘၣ်ဃးဒီးလၢ အဝဲအံၤ ပှၤထူလံၤဖိအဃံ အဖိသၣ်ဖိဃံလၢတၢ်ဟံးန့ၢ်ဆူၣ်အီၤလၢပှၤဝါဖံးဖိနီၤ. ဘၣ်မနုၤလဲၣ် Canada ဘ့ၣ်ပူၤန့ၣ်နီၤ ပှၤလၢဟဲအိၣ်ဆိကတၢၢ်န့ၣ်ဒီး မ့ၢ်ဒၣ်ပှၤထူလံၤဖိနီၤ. ပှၤထူလံၤဖိသ့ၣ်တဖၣ်ဟဲအိၣ်ဝဲဆိးဝဲလီၤနီၤ. လီၢ်ခံတုၤလၢပှၤဝါဖံးဖိဟဲနုာ်န့ၣ်နီၤ အဝဲသ့ၣ်ဟဲဂုာ်ဟံးနုာ်ဆူၣ်က့ၤဝဲဒၣ် တၢ်လီၢ်တၢ်ကျဲနီၤ. တကးဘၣ်မဲာ်ညါဟံးဆူၣ်တၢ်လီၢ်တၢ်ကျဲဝံၤ ဟံးန့ၢ်ဆူၣ်ဝဲဒၣ်အဒံၣ်အဖိနီၤ ပာ်ဝဲနီၤ. အဃိန့ၣ်နီၤ အဝဲအံၤတကတီၢ်အံၤစ့ၢ်ကီး တၢ်ထံၣ်န့ၢ်က့ၤအါထီၣ်က့ၤဝဲဒၣ်ပှၤဖိသၣ်ဃံနီၤ. အဃိန့ၣ်ဒုဒီး ပတဲဘၣ်သုနီၤ အဝဲတၢ်ကစီၣ်ခဲခဲန့ၣ်နီၤ အဝဲတၢ်ကစီၣ်တခါလၢမ့ၢ်တၢ်ကစီၣ်တခါလၢအမံၤဒိၣ်နီၤ. နမ့ၢ်ကွၢ်ဒၣ်တၢ်ကစီၣ်ပူၤန့ၣ်ဒီး အဝဲဖျါထီၣ်ဝဲဒၣ်ဒီဒူၣ်နီၤ ဘၣ်ဃးဒီးလၢ ပှၤထူလံၤဖိအဃံတၢ်ထံၣ်အီၤသ့ၣ်တဖၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ ဟဲဖျါထီၣ်ဝဲအိၣ်ဖျါထီၣ်ဝဲဒၣ်လၢတၢ်ကစီၣ်နီၤ ဘူးကိးခါဒဲးဃၣ်ဃၣ်အီၤနီၤ တၢ်ကစီၣ်လၢ ဖးဒိၣ်သ့ၣ်တဖၣ်န့ၣ်အိၣ်ဝဲဒၣ်နီၤ. အဃိန့ၣ်ဒုဒီး အဲၣ်ဒိးတဲပၠးသုနီၤ ဘၣ်ဃးဒီးလၢတၢ်ကစီၣ်ဝဲအံၤနီၤ တကတီၢ်အံၤစ့ၢ်ကီးနီၤ ပှၤထူလံၤဖိဒီး Roman Catholic Church န့ၣ်နီၤ တၢ်ဘၣ်ဂံာ်ဂူာ်အိၣ်နီၤ Roman Catholic Church န့ၣ်နီၤ တကတီၢ်အံၤန့ၣ်ဒီး တၢ်ဒွဲၣ်အူဝဲဒၣ်တဘျုးဖျၢၣ်လံနီၤ မ့ၢ် လၢတၢ်ဘၣ်ဂံာ်ဂူာ်အဃိန့ၣ်နီၤ အဝဲအီၤဒုဒီး အဲၣ်ဒိးတဲပၠးသု ဘၣ်ဃးဒီးလၢ တၢ်မၤသံမၤဝီဝဲဒၣ် တၢ်ဟံးန့ၢ်ဆူၣ်ဝဲဒၣ် ပှၤထူလံၤဖိအဖိန့ၣ်နီၤ အဝဲအံၤ မ့ၢ်ဒၣ် Roman Catholic အတၢ်တီခိၣ်ရိၣ်မဲနီၤ လၢကဟံးန့ၢ်ဆူၣ်ဝဲဒၣ်ပှၤဒံၣ်ပှၤဖိ, ဟံးန့ၢ်ဆူၣ်ဝဲဝံၤနီၤ အဝဲသ့ၣ်တဖၣ်မၤဒၢၣ်ဝဲ မၤတရီတပါ မၤဝဲနၢ်ကံနၢ်ကၠိနီၤ ဒီး အဝဲသ့ၣ်န့ၣ်ဒီး ကဘၣ်အိၣ်မူလၢပှၤဝါဖံးဖိတၢ်ကလုၢ်ခဲလၢာ်, ပှၤမ့ၢ်တဲသူဝဲကဘၣ်သူ, ပှၤမ့ၢ်တဲဝါဒီးကဘၣ်ဝါန့ၣ်လီၤ. အဃိန့ၣ်အီၤဒုနီၤ ဒီးတၢ်ကစီၣ်မ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပှဲၤဒီးတၢ်သူၣ်ဖှံသးညီနီၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤ. တၢ်ဘျုး.